volleyball န့ၣ်အီၤဒ်န့ၣ် အဝဲတမ့ၢ်လၢယဟဲကွၢ်လီၤဒ်တမ့ၢ်ဘၣ်မ့ၢ်နီၤ. ခီပညီဒီပုၢ်ဒီဝဲၢ်အိၣ်တဂၤခံဂၤမ့ၢ်နီၤ, အဝဲကဲထီၣ်ပှၤ neutral ဖိမ့ၢ်နီၤ. အဝဲ neutral လီၤဒ်န့ၣ် အဝဲသံကွၢ်ယၤမ့ၢ်နီၤ, အဲၣ်ဒိးသ့ၣ်ညါဝဲဒ်သိးလၢတဘျီတခီၣ်န့ၣ် လဲၤတၢ်က့ၤတၢ်လၢနဖီတၢ်ဒံးဧါ, နဖီတၢ်လၢကါပူၤ track ပူၤယဲန့ၣ်အီၤဒ်န့ၣ် တဘျီတခီၣ်တၢ်နၢမူသ့ၣ်တလၢတပှဲၤယံၤဘၣ်ဒီး အဝဲဖီဝဲတဲဝဲဒၣ်ပှၤဖီဂ့ၤန့ၣ် အီၣ်ဝဲဒၣ်တဝံၣ်ဘၣ်မ့ၢ်နီၤ. အဲၣ်ဒိးထံၣ်ဝဲဒ်သိးလၢညါ အဝဲဟဲအီၣ်ဘၣ်တဘျီမ့ၢ်နီၤ, အဝဲ ဘၣ်သးပျးမၢပျးဒီးဟးတဘျီတခီၣ်တကဖီဝဲဒ်န့ၣ်မ့ၢ်နီၤ. အခီပညီန့ၣ် ပှၤဖီဒီးတၢ်မံၤလၢညါ နဖီသ့အါဂၤအါမံၤလီၤမ့ၢ်နီၤ. ခီပညီပှၤအါဂၤဒီး ဒိးသန့ၤသးလၢဟီၣ်ကဝီၤတၢ်လီၢ်မ့ၢ်ဂ့ၤ, မ့မ့ၢ်လၢပှၤအိၣ်လၢကစၢၢ်ခိၣ်ကလိကျါသ့ၣ်တဖၣ်ဒီး တၢ်နၢမူဒ်သိးလၢပၢၤလၢ်လၢခူလၢဝ့ၢ်တဖၣ်တလၢတပှဲၤဘၣ်, မၤဆူၣ်မၤစးလၢ်တအိၣ်ဘၣ်ဒီး ပှၤဖီလၢသ့ၣ်ဂံၢ်ဝၣ်ဘိ, ဒီးတၢ်နၢမူလၢပှၤသူၣ်ဝဲဒ်သိးပီၤတ့ၢ်အပီၤ အဝဲဒၣ်တၢ်သ့ၣ်တဖၣ်မ့ၢ်နီၤ, တၢ်ဒိးတၢ်လၢ်သ့ၣ်တဖၣ်န့ၣ် ဖီယီၤနီၤသ့စ့ၢ်ကီးလီၤ. ဒီးတနီၤန့ၣ်စဲးဝဲဒၣ်လၢစံးပၠးဃ့ထီယဲန့ၣ်မ့ၢ်နီၤ. ကၢ်ဒီးယပၠးတနံၤညါ ယကပၠးဝဲဒၣ်ဒီပုၢ်ဒီဝဲၢ်န့ၣ် ခီပညီန့ၣ် ယတသူဝဲတၢ်လၢအလၢာ်အါဘၣ်, ကလၢာ်ဝဲဒၣ်ပသဲဝီၤပသဲဝါ ဒီးတအ့တံၢ်ဖိတစဲးတမှဲးဒီး အဝဲဒၣ်တဲဒိတၢ်နၢမူမ့ၢ်နီၤ, ခီပညီဒ်သိး အဝဲအယီၤတ့ၢ်မိၢ်ပယီၤကိးဝဲမ့ၢ်နီၤ, တၢ်ဒုးအိၣ်ထီၣ်တၢ်လွဲၢ်ကသူလွဲၢ်မ့ၢ်နီၤ, ခီပညီ pepper powder ဘၣ်န့ၣ် လၢပမ့ၢ်ဝဲတၢ်ဖးဒိၣ်ကမူၣ်ခါန့ၣ်ဒီး အဝဲဒၣ်ကပၣ်ဃုာ်ဝဲဒၣ်ဒီးသယီကမူၣ် ဒီးတၢ်ဂၤတခါဒ်န့ၣ် ကမ့ၢ်ဝဲဒၣ်ဒ်သိး အံသၣ်တၢ်တဖၣ်လီၤမ့ၢ်နီၤ, ဒီးသိသဲး ခုၣ်ခ့ဝါအံၤဒ်နဃုပှ့ၤသ့လီၤ အမဲရကၤကီၢ်မ့ၢ်နီၤ. ဒီးအလီၢ်ခံကတၢၢ်တခါန့ၣ် masala ပၣ်ဝဲဒၣ် masala အီၤဒ်န့ၣ် ပှၤတနီၤနီၤစဲး တနီၤနီၤတစဲးဘၣ်အိၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်လၢ တၢ်နၢမူသ့ၣ်တဖၣ်န့ၣ်နီၤ တမ့ၢ်လၢကကဲထီၣ်တၢ်ဂံၢ်တၢ်ဘါဘၣ်. အဝဲကဲဝဲဒၣ်ဒ်သိးတၢ်မၤလီၤစှၤဝဲဒၣ်တၢ်နၢဆံနၢမ့ၣ်သ့ၣ်တဖၣ်ဒ်သိး တၢ်မၤနၢမူထီၣ်ဒုးလီၤဘဲဝဲညီဒ်န့ၣ်လီၤမ့ၢ်နီၤ. အဃိန့ၣ် နမ့ၢ်ပၢနုာ်လီၤအါတလၢတဂ့ၤဘၣ် ဖဲနစဲးမ့ၢ်နီၤ နပၢနုာ်လီၤဒီးတၢ်လၢအရ့ဒိၣ်န့ၣ် ကသူတကပၤန့ၣ် ကဘၣ်မ့ၢ်ဝဲအလွဲၢ်ဒီးအရီးမ့ၢ်နီၤ. ခီပညီအလွဲၢ်ဒီးကဘၣ်ဖျါဂ့ၤဂ့ၤ ဒီးအယၣ်သးန့ၣ် ကဘၣ်ဘၣ်ဂီၢ်န့ၣ် မ့ၢ်တၢ်လၢအရ့ဒိၣ်လီၤ. အနၢမူတနၢမူတခါန့ၣ် အီၤဒ်ဒိးသန့ၤအသးဒီး တလိၣ်ပၢနုာ်အနၢမူတစဲးတမှဲးလီၤ မ့ၢ်နၢကသူန့ၣ်ဘၣ်လီၤမ့ၢ်နီၤ. အဃိန့ၣ် တနံၤညါ ယကပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တဆံးတက့ၢ်လီၤ နဖီညီညီလီၤ နမ့ၢ်တၢ်ကိးဘၣ်သနာ်က့ ယကဖီခဲအီၤန့ၣ်န့ၣ် ကဲဝဲဒၣ်လံၣ်ဃာ် တၢ်လၢအမဲရကၤကီၢ်န့ၣ် အဝဲလံၣ်န့ၣ် အိၣ်တဘျုးကလုာ် ဒ်သိးကညီကီၢ်ယီၤကိးဝဲဒၣ်ဒီးလံၣ် four square ဒီး green square တၢ် green square တကလုာ်အီၤဒ်န့ၣ် အဝဲမ့ၢ်ပှၢ်န့ၣ်မ့ၢ်နီၤ အဝဲအဒုးဆံးသနာ်က့ အဘ့ၣ်န့ၣ် နဃ့ၢ်ကလီကလး တၢ်ဆၢကတီၢ်ယံာ်မး. အဃိတၢ်အီၤဒ်န့ၣ် ကိးဘျီကဘျီပမ့ၢ်ဖီန့ၣ် ပပၢနုာ်လီၤဆိဝဲစံးကဲသဲးမတၤသဲးဒ်န့ၣ်မ့ၢ်နီၤ. သနာ်က့တကမံၤအီၤဒ်န့ၣ် နမ့ၢ်အဲၣ်ဒိးလၢအဘ့ၣ်ကပၢၤဒီးနအီၣ်ဘၣ်ညီအီၤဒ်န့ၣ် အိၣ်ဝဲကျဲခံဘိ တၢ်တခါန့ၣ် ပှၤလၢအဖီဝဲဒ်သိးဖီကျိဝဲဒီးတၢ်ဒိးတၢ်လၣ်ဒီးကသူထံ ဖီဒီးထံနိဝါန့ၣ် နကၣ်သ့အီၤ နကၣ်သ့အီၤဒီးအဘ့ၣ်သဲးမတၤသဲးဝံၤလီၤဒ်န့ၣ် က့ၤဖီနအီၣ်ဘၣ်ကိးညါ. အအံၤခါအီၤဒ်န့ၣ် ခီဖျိလၢပကဖီအီၤအဃိန့ၣ် တဟံးတၢ်ဆၢကတီၢ်လၢပကဃ့ၢ်ယံာ်ယံာ်ဘၣ်အဃိန့ၣ်အီၤဒ်န့ၣ် ယကဖီဝဲအနံၤယါလဲၣ်မ့ၢ်နီၤ. ခီပညီန့ၣ် ယတပၢနုာ်လီၤဆိစံးကဲဘၣ် ယကသးထီၣ်ဆိဒီးသိ တုၤလၢဝံၤမးဒီးအဘ့ၣ်န့ၣ်မ့ၢ်လီၤတကဲးမး ဒီးပကပၢနုာ်ဒီးစံး အဝဲတၢ်နၢမူန့ၣ်စီပကယီကဖီယဲန့ၣ်မ့ၢ်နီၤ. အဃိန့ၣ် let's go ဒီပုၢ်ဒီဝဲၢ်ခိးကွၢ်မ့ၢ်နီၤ. အဃိတနံၤညါလၢ ဒီပုၢ်ဒီဝဲၢ်လၢ အဝဲ အနီၣ်ထြဲးမ့ၢ်နီၤ တနီၤနီၤဒ်ဖီတၢ်သ့အိၣ်လီၤမ့ၢ်နီၤ. တနီၤနီၤဒီးတၢ်ကီတၢ်ခဲအိၣ်ယံၤ ပှၤကညီတဂၤတဂၤတၢ်ဟဲဒိၣ်ထီၣ်န့ၣ် အတၢ်လၢတဒ်သိးဘၣ်မ့ၢ်နီၤ. အဃိတၢ်ဒီး ညီဝဲ သုတဘၣ်ဆၢဆၢဝဲညီတဂ့ၤ ဒီးခါဆူညါဒီးဖီတ့ၢ်အီၤဒီး နဖီတၢ်လၢဘျီတဝံၣ်ဘၣ် ခံဘျီဘျီတဝံၣ်ဘၣ်ကသ့သ့ ယံာ်ထီၣ်ယံာ်ထီၣ် အဘျီအါဒီးကဝံၣ်ဝဲမ့ၢ်နီၤ. အဃိတၢ်န့ၣ် okay see you okay ဒီပုၢ်ဒီဝဲၢ် အခဲအံၤကဟဲလီၤဟံးလံၣ်ဘီလီၤမ့ၢ်နီၤ. ဘၣ်မနုၤအဃိလဲၣ် ပပာ်လၢတၢ်ချံဒၢးပူၤအိၣ်ဒံးဧါ okay နီၤ ဟဲလီၤဟံးလံၣ်ဘီလီၤ ဒီပုၢ်ဒီဝဲၢ်နီၤ ကီးသကိး လံၣ်ဘီ okay တနံၤညါဒ် လံၣ်ဘီဒီး အိၣ်ဒံး 100 ဘျဲၣ် 200 ဒီးအိၣ်တဒါလီၤ မီၤစိဒီး အိၣ်န့ၣ်တနံၤညါဒ်န့ၣ် တၢ်ဒူၣ်အီၤဒီးကဲဝဲလံၣ်ဃာ် လံၣ်ဘီမ့ၢ်နီၤ တၢ်လၢဖီခိၣ်ခါလံၣ်ဘီ အိၣ်န့ၣ်ယကဖီဂ့ၤတကိးန့ၣ်လၢလံၣ်ဃာ်တခါ ဖီပၠးအီၤ ဝ့ၢ် ဘုးဝဲတလၢာ် အိၣ်လၢအယီၢ်လၢမ့ၢ်နီၤ ကိးတတးန့ၣ် အဝဲဒၣ်တၢ်ဖီခိၣ်ဘၣ်န့ၣ် အကဲဝဲအသီမ့ၢ်နီၤ တၢ်ဖီလာ်ဘၣ်ဒီး လံၣ်ဘၣ်တဒုဒုဒု တမ့ၢ်အဆံးဘၣ်ဒီပုၢ်ဒီဝဲၢ် အယၤသံလၢလၢလီၤ အဃိတၢ်န့ၣ် ဒ်လဲၣ်ဒ်လဲၣ် တဖီန့ၣ်တကိးတၢ်ခံဒု တၢ်တဒုဒီး လံၣ်မၤလံၣ်ဃာ် လံၣ်ဃာ်န့ၣ်မၤသးဆူ တၢ်ခံဒုလံၣ်ဃာ်ဝဲ okay နီၤ ဒီပုၢ်ဒီဝဲၢ် ခံဒုလီၤနီၤ ကဖီနီၤ alright alright okay ဒီပုၢ်ဒီဝဲၢ် ဒီးက့ၤဖီတၢ်ခံဒုမ့ၢ်နီၤ ဖီပၠးဝဲတမုၢ်တကိး လၢအဝဲဘၣ်သးထံၣ်ဝဲဒၣ်ဖီဒုအီၣ်မ့ၢ်နီၤ သနာ်က့ဟဲတချုးဘၣ်အီၤဒီး အဝဲဘၣ်နီၣ်ကါနီၤ ယတကိးန့ၣ် အအိၣ်လၢ Arizona သနာ်က့အဝဲ သုကသ့ၣ်ညါလီၤမ့ၢ်နီၤ သနာ်က့အဝဲဃ့ဒၣ်ယၤတဘျုးသီလံ ဒီးတၢ်မီၢ်လံဘၣ် အဲၣ်ဒိးထံၣ်ဝဲလီၤ ခီပညီလၢအဝဲသ့ၣ်အိၣ်န့ၣ် ပှ့ၤအီၣ်ဝဲန့ၣ်မ့ၢ်နီၤ ဒ်သိးအဝဲကဖီဝဲမံၤယဲလဲၣ်ယဲလဲၣ်န့ၣ် okay ဒီပုၢ်ဒီဝဲၢ် see you next မ့ၢ်နီၤ ညါဒီးဖီလိာ်ကွဲလီၤလံဘီနီၤ ဖီအီၣ်ကသူယိၤလီၤ ဒီပုၢ်ဒီဝဲၢ် စီလီၤပာ်မး ဒီပုၢ်ဒီဝဲၢ် မ့ၢ်ဝံၤလီၤနတိၢ်ဘၣ်ညီကဲး, စီလီၤမ့ၢ်ဝံၤယဲ ယဲန့ၣ် လံၣ်ပီညါ လံၣ်ပီညါနီၤ, လံၣ်ဃာ် လံၣ်ဃာ် တခါမ့ၢ်လံၣ်ပီလံၣ်ဃာ်, ဝဲဝီၤ, ဝဲဝီၤ ဝဲလီၤကရဲ, လီၤကရဲဝဲ ဝဲတခါစူၢ်ဘၣ်ဒီး တခါဒ်န့ၣ် ပကတိၢ်ယီဃုာ်, မ့မ့ၢ်လၢအဘိဃံလ့တခါဒ်န့ၣ် ကဲဝဲဒၣ်ပကဒံးဒိးဒ်န့ၣ်လီၤမးနီၤ. Right. ကကဲလၢဆၢတိၢ် တခါဒ်န့ၣ် ကဲကန့ၣ်ပကဆူလီၤ ဖဲန့ၣ်အဃိန့ၣ် ကဲကွၢ်တလီၤ တၢ်နၢမူဒုးအဂၤလီၤဆီတအိၣ်ဘၣ် တနံၤညါအိၣ်ဒၣ်လၢ ပပၢနုာ်ဝဲတအ့တံၢ်တစဲး ပသဲဝီပသဲဝီ ဒီးကပာ်ဝဲဒၣ်မၤစလၤဒ်န့ၣ်လီၤမးနီၤ. Okay, see you next. ခဲဒုး ဖဲပတိၢ်ခါအံၤဒုး ပပၢနုာ်ဝဲဒၣ်ဒီးယီၤတ့ၢ်မိၢ်မးနီၤ, တခါယီၤတ့ၢ်မိၢ် ကဲဝဲဒၣ် pepper ကမူၣ်မးနီၤ, ခီပညီမူၤဂ့ၤတၢ်ဖးဒိၣ်ဂၤန့ၣ်ကမူၣ်ဒံး, အဝဲအယီၢ်လီၤ, အဝဲတဟဲဘၣ်မးတခါန့ၣ်မးနီၤ. မ့ၢ်ဂ့ၤန့ၣ် ပကပၢနုာ်ဝဲဒၣ်တယီကမူၣ်, တယီဒုးမၤထီၣ်တၢ်လွဲၢ်လီၤမးနီၤ. Okay, မ့ၢ်ဝံၤမးလီၤန့ၣ် ပကတိၢ်ယီ, တိၢ်ယီမ့ၢ်ဝံၤမးလီၤ ပကပၢနုာ်ခဲကမးနီၤ. အဝဲအံၤ ဒီပုၢ်ဒီဝဲၢ်ဝံၤလံမးနီၤ, မုၢ်ကီးယတိၢ်ဝံၤလံမးနီၤ. အခဲပတိၢ်အီၤဘျဲးလံ, တိၢ်အီၤဘျဲးလံလီၤဒ်န့ၣ် ခဲကနံၣ်ပကယီဃုာ်ဒီးအဝဲလံၣ်ဘီညါမးနီၤ. အဃိတၢ်န့ၣ် Okay, ဒီပုၢ်ဒီဝဲၢ်တနံၤညါဒ်န့ၣ် ယကဖီဝဲဒၣ်တမံၤအံၤမးနီၤ, တမံၤအံၤမး ခီပညီ တၢ်တခါအံၤကဲဝဲ green squirrel မးနီၤ. အဃိန့ၣ်တၢ်န့ၣ် ယကလူလီၤဝဲဒၣ်သိဒ်မ့ၢ် ကပာ်ဝဲသိ ကလူလီၤဝဲသိနီၤ. သနာ်က့န့ၣ် ယတထီဘိန့ၣ် မ့ၢ်ပပၢနုာ်လီၤဆိတၢ်နၢမူမးနီၤ, တဘျီညါပၢနုာ်လီၤဆိတၢ်နၢမူဘၣ်. အဝဲဒၣ်န့ၣ် အဝဲတၢ်နၢမူခီပညီလၢပတိၢ်အဘၣ်န့ၣ်မးနီၤ. ခီပညီတၢ်န့ၣ်အီၤဒ်န့ၣ် ယကပၢနုာ်ဆိဝဲနီတပိၢ်ခါအံၤ လီၤဒ်န့ၣ် ယကပၢနုာ်ဝဲလံၣ်ဘီညါမးနီၤ, လံၣ်ဘီလံၣ် တၢ်ခါအံၤ green squirrel လံၣ်ဃာ်မးနီၤ, တၢ်ညၣ်စိၣ်က့ၤ, အဝဲညၣ်စိၣ်က့ၤမးနီၤ, ပၢနုာ်ဝဲ green squirrel. Okay, အဝဲဒၣ် ခီပညီန့ၣ် ယကသးဆိအသိစဲးမးနီၤ, အဝဲဒၣ်မ့ၢ်အထံကထီၣ်ဝဲတစဲး, ဒီးအဝဲမ့ၢ် ပခီပညီအဝဲ အထံမ့ၢ်ထီၣ်မ့ၢ်လီၤတံၢ်မးဒီး ယကယီန့ၣ် တၢ်နၢမူလၢကဖီတၢ်ဒ်န့ၣ်မးနီၤ. တၢ်ဖီအါဂၤဒီးအါမံၤလဲၣ် ဒီပုၢ်ဒီဝဲၢ်, တၢ်လၢတၢ်ဖီတ့ၢ်အီၤန့ၣ် ပှၤဖီဝဲသ့ကိး အဝဲအမံၤဘၣ်မံၤလီၤမးနီၤ, ခီပညီ ဒီးဒိးသန့ၤအသးလၢဟီၣ်ကဝီၤတၢ်လီၢ်မ့ၢ်ဂ့ၤ, ဒိးသန့ၤအသးလၢ တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, ဒီးတဂၤတဂၤတၢ်သးစဲတၢ်အီၣ်သ့ၣ်တဖၣ်မ့ၢ်ဂ့ၤမးနီၤ, ဖီဝဲတဂၤတမံၤမးနီၤ. အဃိန့ၣ် ယဲယဒိထီၣ်ဘၣ်ယဲအံၤ မ့ၢ်ဝံၤန့ၣ် ယကျၢၢ်ဘၣ်ယဲလီၤမးနီၤ, ဒီးကးဘၢဘၣ်တစဲး ကးဘၢလၢဘ့ၣ်စံးတပံၤအီၤဒီးဝဲလီၤတုၤမး, ကးဘၢလၢဘ့ၣ်စံးတပံၤကဲး. Okay, တၢ်လၢသပၢဘံၣ်န့ၣ် ခိၣ်ကျးကဘၣ်ဝံၤမးနီၤ. န့ၣ် အကဲန့ၣ် ပကအိးထီၣ်တစဲးဖိဒီပုၢ်ဒီဝဲၢ်မ့ၢ်နီၤ. ပကအိးထီၣ်ယဲတစဲးဖိ န့ၣ်ဘျီဒီး ဒီပုၢ်ဒီဝဲၢ် ပကယီလီၤဝဲတၢ်နါမူလီၤမ့ၢ်နီၤ, တၢ်နါမူလၢတိၢ်ဝဲ ကယီလီၤဝဲတၢ်နါမူန့ၣ်ကိးလံနီၤ. အံတၢ်မ့ၢ်နီၤ, ပှၤလၢကဲအံတၢ်တကီၢ်အံတၢ်, ယဲယကဲအံတၢ်န့ၣ် ဟီဟီဖိန့ၣ် ဒီပုၢ်ဒီဝဲၢ် ယဲပုၢ်န့ၣ်အံတၢ်အါလီၤမ့ၢ်နီၤ. ပှၤလၢကဲအံတၢ်လၢအတဟီဘၣ်ဒီး ပုၢ်န့ၣ်ဝဲလၢအစးလီၤယါန့ၣ်အိၣ်မ့ၢ်နီၤ. အံတၢ်နီၤ ဒီးဒ်န့ၣ် ပကပုၢ်န့ၢ်ဝဲ ဆိကမိၣ်, ပှၤလၢအစဲးဆိကမိၣ်ဒီးပုၢ်န့ၢ်, ပုၢ်န့ၢ်တစဲးဘၣ်ဒီးတလိၣ်ပုၢ်န့ၢ်ဘၣ်မ့ၢ်နီၤ. အဝဲတဂၤတဂၤအီၣ်ဒ်သိးဘၣ်ဒ် ဆိကမိၣ် ဟီဟီဟဲဟဲဆၢဆၢမ့ၢ် ယဲစဲးမ့ၢ်နီၤ. အဃိန့ၣ် ယဲပုၢ်န့ၢ်ဒီးဆီကမူၣ်တစဲးမ့ၢ်နီၤ, တစဲးဖိ အကဘၣ်ပာ်မ့ၢ်နီၤ. တဂၤဖီတၢ်န့ၣ် တဂၤတမံၤလီၤ ဒီပုၢ်ဒီဝဲၢ်မ့ၢ်နီၤ. တနီၤလၢအီၣ်ကဝံၤ တနီၤနီၤဒီးတဂၤတမံၤမ့ၢ်နီၤ. တၢ်န့ၣ်ယီၤကု မ့ၢ်ဝံၤလီၤဒုန့ၣ် ဒီပုၢ်ဒီဝဲၢ် လၢအပၣ်ဃုာ်န့ၣ်ယၤန့ၣ်ကဲ မၤတၢ် လိာ်တၢ်ကမိၣ်နီၤ. ဟဲဟဲဟီဟီကဘၣ် ဟဲဟီနီၤ. အဃိန့ၣ် ဖဲန့ၣ်ပကယီဃာ် ပကယီတကဲး နကနၣ်အံသၣ်န့ၣ် မ့ၢ်ဖီလံလီၤဒီး ဒီပုၢ်ဒီဝဲၢ်တလိၣ်ပၢနုာ်လီၤနါပျၢ်ဘၣ်နီၤ. နါပျၢ်ဒီးပၢနုာ်လီၤဝံၤမး တကဲးတမံၤဘၣ် အနၢမူယဲလီၤ. အန့ၣ်ဝံၤလီၤန့ၣ် တၢ်တခါအံၤလၢမုၢ်ကီးဝဲဒၣ်ဆၢတိၢ်အလီၢ်န့ၣ်မ့ၢ်နီၤ, ဆၢတိၢ်အလီၢ်ဝဲဒၣ် တၢ်နၢမူထံဝဲ, တၢ်န့ၣ်ပှ့ၤလီၤကၠိတကဲး, ပှ့ၤလီၤယၤအံၤမ့ၢ်ဝံၤန့ၣ်, ပခွဲးဆူယၤတဝီကဒီး, ပခွဲးဆူယၤတဝီကဒီး ပခွဲးဆူယၤအံၤ, ပခွဲးဘၣ်ဂီၢ်ယၤအံၤမ့ၢ်နီၤ, ခွဲးဘၣ်ဂီၢ် ခွဲးဘၣ်ဂီၢ်လၢာ်လံလီၤဒ်န့ၣ်, အခီပညီဖဲန့ၣ် ပကဒုးကလၤတစဲးဖိ ဒုးကလၤ ဖဲဒုးကလၤခါန့ၣ်နီၤ, ပကပၢနုာ်လီၤဝဲဒၣ် အကိးဝဲဒၣ် cooking oil မ့ၢ်နီၤ. သနာ်က့တၢ်တခါအံၤ တလိၣ်ပၢနုာ်အါဘၣ်ဒီပုၢ်ဒီဝဲၢ် အဝဲဃီယံမ့ၢ်နီၤ, ကဲဝဲဒၣ်အနၢမူနၢမူဖးဒိၣ်ညါ, အဃိန့ၣ် ပကပၢနုာ်ဝဲဒၣ် လၢခိၣ်ကျါန့ၣ် တဘ့ၣ် ခံဘ့ၣ်မ့ၢ်နီၤ. လၢပပာ်အံၤ cooking oil အုဒီးပကခွဲးဘၣ်ဂီၢ်တကဲး ခွဲးဘၣ်ဂီၢ်ကကလၢလၢ အအံၤဘျီဒုန့ၣ် ဒီပုၢ်ဒီဝဲၢ် ပကစးထီၣ်ဃ့ၣ်အီၤလီၤမ့ၢ်နီၤ. ယလၢပကစးထီၣ်ဃ့ၣ်လီၤဒုန့ၣ် ပကလူလီၤက့ၤဝဲဒၣ်မုၢ်ကီးအထံ တၢ်နမူထံဘၣ်န့ၣ်ခဲလၢာ်ဝဲ ဒီးပကမၤအါထီၣ်ကဒီးဝဲထံတကဲး, ခဲဘၣ်လီၤမ့ၢ်နီၤ, ပကမၤဝဲထံတလီၤ. ဘၣ်မနုၤအဃိန့ၣ် ဖဲမုၢ်ကီးအဝဲဒၣ် ပပၢနုာ်လီၤ အဝဲဒၣ်ပပၢနုာ်ဆိတၢ်နမူဘၣ်န့ၣ် တၢ်လၢလံၣ်ဃာ်န့ၣ် အဝဲအဘ့ၣ်ကၠိၤ ဒီပုၢ်ဒီဝဲၢ်အဘ့ၣ်ဆိၣ်မ့ၢ်နီၤ, နဃ့ၣ်အီၤန့ၣ် အကီဒိၣ်မး အဝဲအဘ့ၣ်န့ၣ်ဖးဆိၣ်ညါ. အဃိတၢ်န့ၣ် ဖဲပဝဲၤကၠိၤထီၣ်ဒ်န့ၣ်ဝံၤန့ၣ် နဝဲၤကၠိၤထီၣ်ဒီးသိတလိၣ်ပၢတၢ်နမူဘၣ်ခါန့ၣ် ဝံၤလီၤဒုန့ၣ် ခီပညီအဘ့ၣ်န့ၣ် ဖဲန့ၣ်အကၠိၤအီၤတစဲး အဘၣ်ကၠိၤဒိၣ်ထီၣ်မ့ၢ်နီၤ, တုၤလၢနက့ၤယီၤက့ၤဒီးထံဒီးတၢ်နမူအဘ့ၣ်န့ၣ်က့ၤလီၤကပုာ်အဃိန့ၣ် တလိၣ်နဃ့ၣ်အီၤယံာ်ယံာ်ဘၣ်ဒီး နအီၣ်ဘၣ်အညီဒ်န့ၣ်မ့ၢ်နီၤ. ခီပညီဒ်န့ၣ် ခဲအံၤဒ်ပကအိၣ်ခိးအံၤလၢ အဝဲကဘၣ်လဲၤသးတပတီၢ်ပတီၢ်လၢကဘၣ်မံမ့ၢ်နီၤ, အဃိန့ၣ် ပကစိာ်က့ၤမ့ၣ်အူ ပကဟံးမ့ၣ်အူဖဲနီၣ်ဂံၢ်ဃုလီၤမ့ၢ်နီၤ. Okay ဒီပုၢ်ဒီဝဲၢ် ဖဲပကွၢ်ဖဲမၤသးအဝဲကလၤထီၣ်တစဲးတမှဲၤလီၤဒုန့ၣ် ပကဟ့ၣ်လီၤတၢ်နမူလီၤမ့ၢ်နီၤ. ခီပညီပကပၢနုာ်လီၤအဝဲမၤစလၤ, သနာ်က့ နကအိၣ်ခိးတုၤလၢအမံမးနပၢနုာ်လီၤသ့လီၤမ့ၢ်နီၤ. သနာ်က့ဒု တၢ်တခါဒု ဒီပုၢ်ဒီဝဲၢ် နဖီလၢကါဖးဒိၣ်ပူၤဒု အစံးတပံၤဘၣ် ဆိကမိၣ်ဒု အဝဲတဘၣ်မၤလၢတၢ်ချၢတစဲးစဲးမ့ၢ်နီၤ. လၢရ့ၣ်ရ့ၣ်ယၤ မ့တမ့ၢ်ဒီးတၢ်လီၢ်တတီၤတီၤ လၢအဝဲဒၣ် trust အဝဲ parking area မ့ၢ်နီၤ. နမ့ၢ်မၤလၢ ယဆိကမိၣ်ကါဖးဒိၣ်ပူၤဒု သ့ၣ်ညါဘၣ် အဝဲနၢ ခီပညီမၤစလူမၤစလၤဘၣ်အံၤ အဝဲနၢထီမးမ့ၢ်နီၤ, နၢဘုးတၢ်တၢ်အဃိန့ၣ် အဝဲပၢနုာ်သ့ အဝဲ ခီပညီမ့ၢ်တကဲဘၣ်ဒီးလိၣ်ပၢနုာ်ဘၣ်မ့ၢ်နီၤ. ခီပညီဖဲဖဲအံၤဒုန့ၣ် ပက ဖဲအဝဲကလၤ အဝဲ 5 မံးနံး 6 မံးနံးဖၢမုၢ်လီၤဒုန့ၣ် ပကပၢနုာ်လီၤဝဲဒၣ်မၤစလၤ မ့ၢ်ဝံၤလီၤဒုဒီး အဝဲပကကျၢၢ်တံၢ်ကဒါက့ၤအီၤမ့ၢ်နီၤ. မ့တမ့ၢ်ဘၣ်လၢဘူးဘူးအကမံ အထံလီၤသ့ ကွၢ်လၢနစဲးနအီၣ် နကသ့ယၤနအီၣ်သ့ နပၢနုာ်ဖဲန့ၣ်သ့သ့စ့ၢ်ကီးလီၤ. တၢ်အံၤကီးတအိၣ်ဘၣ်ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ယၤဒ်ပၢနုာ်လီၤဆိ ခီပညီပဖီလၢတၢ်ချၢလၢဟံၣ်လီၤန့ၣ် အဃိမ့ၢ်ဝံၤလီၤဒုန့ၣ် ပကအိၣ်ခိးက့ၤလၢအထံအနိသ့ၣ်တဖၣ်လီၤတံၢ် တုၤလၢပစဲး တနီၤကစဲးဝဲထံအိၣ် တနီၤကစဲးဃ့ထီ တနီၤကဝဲၤဃ့သူဝဲအိၣ်မ့ၢ်နီၤ. ကဲ ဒီပုၢ်ဒီဝဲၢ် ခဲပက အဝဲခဲန့ၣ် ပကကွၢ်စးတဝီမ့ၢ်နီၤ. ဖဲဒၣ်အထံလီၤသ့ဖးဒိၣ်လံနီၤ, အထံလီၤသ့ဖးဒိၣ်လံအဃိန့ၣ် အဝဲပက ခွဲးဘၣ်ဂီၢ်တကဲး, ခွဲးဘၣ်ဂီၢ်တကဲး, ဒီးပှၤလၢအမ့ၢ်စဲးဝဲ စံၣ်ဘီဒီးမ့ၤအီၤဒ်န့ၣ် အဝဲနီၤ နစံၣ်ဘီဒီးမ့ၤအီၤဒ် နမ့ၢ်ဘၣ်သးထံယဲသ့သ့လီၤ ဘၣ်မနုၤလၢမံလီၤမ့ၢ်နီၤ, တမ့ၢ်လၢ တၢ်ဆၢကတီၢ်န့ၣ် ယံၤဝဲဒၣ်ပဖီမံးနံး 20 ဒ်မ့ၢ် မ့ၢ်တဲတၢ်ကတိၤန့ၣ်မ့ၢ်နီၤ, သနာ်က့ပဖျးတၢ်ဂီၤမူန့ၣ် အဃိတၢ်န့ၣ် အဝဲမံလံ အဝဲကဲစံးဘျုးလံဟ့န့ၣ်မ့ၢ်နီၤ, သနာ်က့ယဲယအဲၣ်ဒိးလၢ အဝဲအထံလီၤသ့ဒိၣ်န့ၢ်ကဲးအဃိန့ၣ် ယခွဲးအီၤကဖီထီၣ်ဒ်အံၤ, မ့ၢ်ဝံၤန့ၣ် နဘၣ်စိာ်လီၤက့ၤမ့ၣ်အူနီၤ ဒီပုၢ်ဒီဝဲၢ်, နမ့ၢ်တစိာ်မ့ၣ်အူဘၣ်န့ၣ် အခံအူဒ်နၤသ့မ့ၢ်နီၤ. အဝဲ တၢ်န့ၣ်နမ့ၢ်ဖီလၢသပၢၤဟၢပူၤဒုတယာ်ဘၣ်ဘၣ်, မ့ၢ်အပီၤကျိၤတပီၤကျိၤဒုခွဲးတဘၣ်ဘၣ်မ့ၢ်နီၤ. ခီပညီနမ့ၢ်ဟးလၢ တၢ်ချၢနဖီဝဲဒၣ်လၢ ခီပညီ campaign အဝဲ cooking gas ပၣ်နအိၣ်လီၤမ့ၢ်နီၤ, ဝဲဟးတၢ်ချၢဝဲဖီလၢ အဝဲကဲးဖိဘၣ်န့ၣ် နစိာ်လီၤအံၤမ့ၣ်အူမ့ၢ်နီၤ, နဟ့ၣ်မ့ၣ်အူကဘၢကဘၢနီၤ, အဝဲဘၣ်မနုၤအဃိလဲၣ်န့ၣ် ဝံၤလီၤဒုပကကးဘၢကဒီးစဲး, မ့ၢ်ဝံၤလီၤဒုန့ၣ် ကမံဘၣ်ဒီပုၢ်ဒီဝဲၢ်မ့ၢ်နီၤ. ကဲ အံၤတဘျီဒီး ဒီပုၢ်ဒီဝဲၢ်မံလံမ့ၢ်နီၤ, အဝဲမံလံအဃိဒီး အဝဲဒ်လဲၣ်ဒ်လဲၣ် ယဲယကပတုာ်ဖဲလီၤမ့ၢ်နီၤ. ဘၣ်မနုၤအဃိလဲၣ် အဝဲ ယတခွဲးခွးနၢဃိလၢၤဘၣ်နီၤ, ခွဲးခွးနၢဃိဒ်န့ၣ် အဝဲ နၢဃိဒိၣ်အဃိန့ၣ် ယဲစဲးဖဲလီၤ. အဃိန့ၣ် ဒီပုၢ်ဒီဝဲၢ် ခဲပကအိၣ်ခိးကွၢ်လၢယကနံၤဝဲမ့ၢ်နီၤ. အဝဲန့ၣ် ကဘျၢၣ်လီၤနီၤ, ကဘျၢၣ်လီၤလီၤဒ်န့ၣ် ကအီၣ်ပၠးဒီပုၢ်ဒီဝဲၢ်ဝဲမၤသးဒ်လဲၣ်မ့ၢ်နီၤ. အဝဲတမံကိၢ်ကိၢ်လၢၤလၢၤလီၤ ဒီပုၢ်ဒီဝဲၢ်ကနၤလံမ့ၢ်နီၤ. အဃိန့ၣ် ပှၤလၢဘၣ်သးပာ်ကဲလၢ ဘၣ်သးပာ်ကဲလၢလံာ်ပံာ်သ့ၣ်သ့, ဘၣ်သးပာ်ကဲအီၣ်ဒီးမ့ၤသ့ၣ်သ့, အီၣ်ဒီးသမုၣ်သကိးသ့ၣ်သ့လီၤမ့ၢ်နီၤ. ကဲ ဒီပုၢ်ဒီဝဲၢ်အံၤနီၤ, အဝဲအံၤ ယကစါပၠးလီၤနီၤ, ထံဆါလီၤအဝဲဒၣ် ကိၢ်ကိၢ်လၢၤလၢၤနီၤ, အဝဲတဘၣ်အ့ၣ်န့ၣ် အဝဲတဝံၣ်ဝံၣ်လီၤ ဒီပုၢ်ဒီဝဲၢ်နီၤ. အဃိဒၣ်န့ၣ် ဒီပုၢ်ဒီဝဲၢ် ဖီသကိး, အဝဲ တဂၤတဂၤဖီတဒ်သိးဘၣ်မ့ၢ်နီၤ, အီၣ်သကိးဒီပုၢ်ဒီဝဲၢ်ကဲလီၤအံၤ, ဘ့ၣ်နီၤ, ဘ့ၣ်, ပှ့ၤမး ကွၢ်ဝံၣ်ကွၢ်မီၢ်ဒီပုၢ်ဒီဝဲၢ်, က့ဒ့ၣ်, ဘၣ်ယဆိန့ၣ်နၤဘၣ်မ့ၢ်နီၤ, ကွၢ်ကိၢ်ကိၢ်, ကိၢ် ဝံၣ်မး, ဟဲတဟဲအံၤ, ဃီတဃီအံၤ ဆၢတဆၢအံၤမး, ဒီပုၢ်ဒီဝဲၢ်, ထံၣ်လိာ်သးလၢခံလၢတၢ်ဖီတံၢ်အီၣ်တဘျီတခီၣ်မ့ၢ်နီၤ, တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, အဃိသတးန့ၣ် ဒိးသန့ၤအသးလၢပှၤတဂၤတဂၤလၢဖီတဒ်သိးအသးအိၣ်စ့ၢ်ကီးမ့ၢ်နီၤ, တၢ်ဘျုးဒီပုၢ်ဒီဝဲၢ် see you, တၢ်ဘျုးကိးဂၤဒဲးမ့ၢ်နီၤ.